ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, မုၢ်ဂၤဖးတံၢ် ဒီပုၢ်ဒီဝဲၢ် ပှၤလၢဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲး, လၢအိၣ်လၢယိၤကီၢ်မ့ၢ်ဂ့ၤ, လၢအိၣ်လၢကီၢ်ပယီၤမ့ၢ်ဂ့ၤ, လၢအိၣ်လၢတၢ်လီၢ်သကုၤဆးဒးမ့ၢ်ဂ့ၤ, မ်ကစၢ်ယွၤလၢမူဝဲတဂၤ ကဆိၣ်ဂ့ၤဆိၣ်ဝါဘၣ်သု, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ကိးဒံကိးဂၤဒဲးန့ၣ် မ့ၢ်တၢ်ဆၢဂ့ၤဆၢဝါသုလၢကစၢ်ယ့ၣ်ၡူးခရံာ်မံၤလီၤ. အၤမ့ၣ်. ဒိးန့ၢ်ကဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢပကဟ့ၣ်ဂံၢ်ဟ့ၣ်ဘါလိာ်ပသးလၢကစၢ်အကလုၢ်ကထါ, ကစၢ်ယွၤလၢအမူဝဲတဂၤပာ်မူဒံးနၤ, ပာ်မူဒံးယၤ, ဂံၢ်ဒံးနၤယၤလၢပှၤမူသ့ၣ်တဖၣ်အကျါ, လၢပကမူဒီးမၤတၢ်မၤ, တၢ်လၢ်လၢကစၢ်ယွၤဟ့ၣ်နၤယၤဒီး ပကပာ်ဖျါထီၣ်သကိး ကစၢ်ယွၤအလၤကပီၤ လၢတၢ်န့ၣ်အဃိ, တချုးလၢပလဲၤလၢတၢ်ဟ့ၣ်ဂံၢ်ဟ့ၣ်ဘါ ဟ့ၣ်ခီဟ့ၣ်နီၤလိာ်ပသးလၢ ကစၢ်ယွၤအကလုၢ်ကထါဒံးဘၣ်န့ၣ် ပကဃ့ဘါထုကဖၣ်. ပၢ်သးဘိယွၤဧၢ, ပစံးဘျုးဘၣ်နမံၤဖိတမးလီၤ. လၢနဂံၢ်ဒံးပှၤလၢပှၤမူသ့ၣ်တဖၣ်အကျါ, ပအိၣ်မူဒီးပမၤလၤကပီၤဒံးနၤ, ပအိၣ်မူဒီးပမၤလိဘၣ်ဒံးနကလုၢ်ကထါ, နဆၢခီဖျိပတၢ်အိၣ်မူတနံၤဒီးတနံၤတသီတသီ, ပူၤဖျဲးဝဲဒၣ်တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်အၢတၢ်သီ တၢ်ခီၣ်ဆူၣ်ကနၣ်အ့ၣ်, တၢ်ဘၣ်ဒိဘၣ်ထံးအကလုာ်ကလုာ် ဟူပသးခုဒီးစံးဘျုးစံးဖှိၣ်ဘၣ်နမံၤဖိတမးလီၤ. မ်နမံၤဘၣ်တၢ်စံးထီၣ်ပတြၢၤ, မ်နမံၤဘၣ်တၢ်မၤလၤကပီၤစိၤစိၤဃၣ်န့ၣ်တက့ၢ်. ပၢ်သးဘိယွၤဧၢ, လၢဆၢကတီၢ်နၣ်ရံၣ် ပကမၤလိသကိးနကလုၢ်ကထါ, နကလုၢ်ကထါလၢပမၤလိသ့ၣ်တဖၣ် ဒီးတၢ်လၢပနၢ်တပၢၢ်သ့ၣ်တဖၣ် အိၣ်ဒၣ်စ့ၢ်ကီးလီၤ. ပကွဲမုာ်နသးစီဆှံကစၢ် လၢကလူလီၤဂာ်လီၤလၢပတၢ်အိၣ်မူအပူၤ, တၢ်စံးတၢ်ကတိၤလၢပကတဲတဖျၢၣ်လၢ်န့ၣ်, မ်နကဖှူယထးခိၣ်တၢ်စံးတၢ်ကတိၤ, မ်နကကတိၤန့ၢ်တၢ်လၢယဂီၢ်, တၢ်စံးတၢ်ကတိၤ လၢယကတိၤဖျၢၣ်လၢ်န့ၣ် ကဟဲခီဖျိလၢနၤခဲလၢာ်ခဲဆ့ကသ့အဂီၢ်, ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲး, သးစီဆှံကလူလီၤဂာ်လီၤလၢအဝဲသ့ၣ်တၢ်မူအပူၤ, ဒီးကပလၢဘၣ်ကစၢ်တၢ်အဲၣ် ကလုၢ်ကထါလၢသီၣ်ထီၣ်သ့ၣ်တဖၣ်ဒီး, ကကဲန့ၢ်စ့ၢ်ကီးအဝဲသ့ၣ်သးတၢ်ဒဲးဘးကသ့အဂီၢ် ဆိၣ်ဒီးမၤစၢၤန့ၣ်တက့ၢ်. ပျၢ်ဘၣ်တၢ်သရူးကမၣ်လၢပကမၤတ့ၢ်နၤသ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ပဃ့ဒီးပစံးဘျုးနၤလၢနဖိခွါကစၢ်ယ့ၣ်ၡူးခရံာ်မံၤ, ပၢ်လၢမူခိၣ်ဧၢ, အၤမ့ၣ်. ယတသံဘၣ်, မ့ၢ်ယကမူဒီးစံၣ်တဲၤတဲလီၤယွၤတၢ်မၤတဖၣ်လီၤ. ကစၢ်ယွၤပာ်မူဒံးနၤ, ပာ်မူဒံးယၤ, လၢပအိၣ်မူဒီး မၤဘၣ်ဒံးတၢ်မၤ, ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ ထဲလဲၣ်ထဲလဲၣ်ဘၣ်ဆၣ်သနာ်က့, ပသးဟးဂီၤလီၤတအိၣ်ဘၣ်. ပသ့ၣ်ညါလၢကစၢ်ယွၤလၢမူတဂၤ ကအိၣ်ဒီးပှၤ, ကလဲၤတၢ်ဒီးပှၤလီၤ. တၢ်ဟ့ၣ်ဂံၢ်ဟ့ၣ်ဘါလၢကဟ့ၣ်ဂံၢ်ဟ့ၣ်ဘါအခိၣ်တီန့ၣ် ကိးထီၣ်ယွၤ, ဒီးယွၤကစံးဆၢနၤ, ကိးထီၣ်ယွၤဒီးယွၤကစံးဆၢနၤ. စံးထီၣ်ပတြၢၤခိၣ် 118 အဆၢဖိ 5 န့ၣ်, လၢယဘၣ်တၢ်ကိၢ်တၢ်ဂီၤအပူၤန့ၣ်, ယကိးထီၣ်ယွၤ, ယွၤစံးဆၢယၤဒီးပာ်ယၤလၢအလီၢ်ဖးလဲၢ်အပူၤလီၤ. နၤဒီးယၤ, ဖဲဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်န့ၣ်, ကျဲအိၣ်ထဲတဘိလၢကဘၣ်ကိးထီၣ်ကစၢ်ယွၤလီၤ. နမ့ၢ်ကိးထီၣ်ကစၢ်ယွၤလၢတၢ်သူၣ်ဒီဖျၢၣ်တၢ်သးဒီဖျၢၣ်, လၢတၢ်သူၣ်အံၣ်တံၢ်သးအံၣ်တံၢ်အပူၤန့ၣ်, အဝဲန့ၣ် ကစၢ်ယွၤကစံးဆၢဝဲဒၣ်နတၢ်ဘါထုကဖၣ်သ့ၣ်တဖၣ် အဝဲန့ၣ်ကပာ်နၤလၢတၢ်လီၢ်တဒၢ, တၢ်ခူသူၣ်လီၤ, ကပာ်နၤလၢတၢ်လီၢ်ဖးလဲၢ်လီၤ. ကမၤပိာ်မၤဖျဲးနၤလၢတၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်ခဲလၢာ်လီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. ပှၤကညီကမၤနၤယၤဒ်လဲၣ်ဒ်လဲၣ်န့ၣ် ပဘၣ်ယိၣ်တၢ်လီၤတအိၣ်ဘၣ်. ဒုၣ်ဒါကမၤတရီတပါပှၤ, ကမၤကီမၤခဲပှၤ, ကမၤနးမၤဖှီၣ်ပှၤ, ကမၤဆူးမၤဆါပှၤ, ထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပဘၣ်ယိၣ်တၢ်လီၤတအိၣ်ဘၣ်. ထဲတမံၤလၢ ပကဘၣ်ဒိးသန့ၤထီၣ်ပသးလၢကစၢ်ယွၤလီၤ. စံးထီၣ်ပတြၢၤခိၣ် 118 အဆၢဖိ 6 န့ၣ်, စံးထီၣ်ပတြၢၤခိၣ် 118 အဆၢဖိ 6 န့ၣ်, ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်လဲၣ်န့ၣ် ယတဘၣ်ယိၣ်ဘၣ်. ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. ပှၤကညီကမၤနၤယၤဒ်လဲၣ်ဒ်လဲၣ်, ကမၤဆူးမၤဆါပှၤ, ကမၤကီမၤခဲပှၤ, ထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပဘၣ်ယိၣ်တၢ်လီၤတအိၣ်ဘၣ်. ကစၢ်ယွၤမ့ၢ်အိၣ်ဒီးပှၤန့ၣ် တၢ်ခဲလၢာ်န့ၣ်လၢပှဲၤလံ. ပဘၣ်ယိၣ်တၢ်လီၤတအိၣ်နီတမံၤဘၣ်. တဘျီတခီၣ်န့ၣ် ပသူၣ်ကိၢ်သးဂီၤ, ပသူၣ်ဘၣ်ဖှီၣ်သးဘၣ်ဖှီၣ်, ပသူၣ်ဟးဂီၤသးဟးဂီၤ, လၢထံကီၢ်တၢ်အိၣ်သး ဘၣ်ဆၣ် နမ့ၢ်မုၢ်လၢ်တၢ်လၢကစၢ်ယွၤန့ၣ် နဘၣ်ယိၣ်တၢ်အလီၢ်တအိၣ်နီတမံၤဘၣ်. ကစၢ်ယွၤကဘၣ်ပိာ်မၤဖျဲးနၤ. ကစၢ်ယွၤကအိၣ်ဒီးနၤ, ကစၢ်ယွၤကလဲၤတၢ်ဒီးနၤ, ကိးဆၢကတီၢ်ဒဲး, သန့ၤပသးလၢ ကစၢ်ယွၤထီဘိထီဘိ. ယွၤမၤစၢၤပှၤလၢ ယဘၣ်တၢ်နးတၢ်ဖှီၣ်အခါ, ယဘၣ်ကီဘၣ်ခဲအခါ, ဖဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်အခါန့ၣ်, ကစၢ်ယွၤမ့ၢ်ပှၤလၢအကမၤစၢၤပှၤလီၤ. ကိးထီၣ်အီၤလၢ တၢ်သူၣ်ဒီဖျၢၣ်တၢ်သးဒီဖျၢၣ်န့ၣ် အကမၤစၢၤပှၤလီၤ. စံးထီၣ်ပတြၢၤခိၣ်ယုၢ် 118 အဆၢဖိ 9 န့ၣ်, တၢ်ဃ့ၢ်ဆူယွၤအအိၣ်န့ၣ်အဂ့ၢ်န့ၣ် တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ်အဂ့ၢ်န့ၣ် တၢ်သန့ၤပသးလၢပှၤကညီတက့ၢ်လီၤ. ပကဘၣ်ဃ့ၢ်ဆူကစၢ်အအိၣ်လီၤ. တၢ်ကီတၢ်ခဲတၢ်နးတၢ်ဖှီၣ်လၢကဘၣ်ပှၤန့ၣ်, ပကဘၣ်ဃ့ၢ်ဆူကစၢ်ယွၤအအိၣ်, ပဘၣ်ကိးထီၣ်ကစၢ်ယွၤ, ကစၢ်ယွၤကမၤစၢၤပှၤလီၤ. စံးထီၣ်ပတြၢၤခိၣ် 118 ဆၢဖိ 13 န့ၣ်, နဆီၣ်လီၤယၤနၤမး ဒ်သိးယကလီၤဃံၤဘၣ်ဆၣ်ဒီး ယွၤမၤစၢၤယၤလီၤ. နဆီၣ်လီၤယၤနၤမး ဒ်သိးယကလီၤဃံၤဘၣ်ဆၣ်ဒီး ယွၤမၤစၢၤယၤလီၤ. နဆီၣ်လီၤယၤနၤမး, ဒုၣ်ဒါကဆီၣ်တံၢ်မၤနၢၤပှၤ, ကမၤတရီတပါပှၤ, ကမၤကီမၤခဲပှၤထဲလဲၣ်ထဲလဲၣ်ဘၣ်ဆၣ်နာ်က့, ပသးဟးဂီၤလီၤတအိၣ်ဘၣ်. ပှၤလၢကဝံၢ်ဆၢထၢၣ်ပှၤ, ပှၤလၢကမၤစၢၤပှၤန့ၣ် မ့ၢ်ဒၣ်ကစၢ်ယွၤလီၤ. ဒီပုၢ်ဝဲၢ်, ဒီပုၢ်ဝဲၢ်အိၣ်လၢ ကီၢ်ပယီၤလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်န့ၣ် သးဟးဂီၤတဂ့ၤ. သ့ၣ်ညါန့ၣ်ဒၣ် ကစၢ်ယွၤလၢအမူတဂၤန့ၣ် ကဆိၣ်ဂ့ၤသု, ကစၢ်ယွၤလၢအမူတဂၤန့ၣ် ကကွၢ်လီၤသု, ကစၢ်ယွၤလၢအမူတဂၤန့ၣ် ကတပူၤတဖျၢၣ်သုလၢ ဒုၣ်ဒါတၢ်ကူၣ်အၢကူၣ်သီ, ဒုၣ်ဒါတၢ်ဆီၣ်တံၢ်မၤနၢၤ, ဒုၣ်ဒါတၢ်မၤတရီတပါခဲလၢာ်လီၤ. ယနာ်သပှၢ်တၢၢ်, ကစၢ်ယွၤအဲၣ်သုဒိၣ်မး, ကစၢ်ယွၤအဲၣ်ပှၤဟီၣ်ခိၣ်ဖိကိးဒံကိးဂၤဒဲး. တဘျီဘျီပကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ပကသူၣ်ဘၣ်ဖှီၣ်သးဘၣ်ဖှီၣ်, ပကသူၣ်လီၤဘှံးသးလီၤဘှါအိၣ်ဒၣ်စ့ၢ်ကီးလီၤ. သနာ်က့ သ့ၣ်ညါန့ၣ်ဒၣ်ထီဘိ, ကစၢ်ယွၤလၢအမူတဂၤန့ၣ် တလဲၤသဒၣ်နၤဘၣ်. အိၣ်ဒီးနၤ ကိးမုၢ်နံၤကိးမုၢ်နၤ တုၤလၢဟီၣ်ခိၣ်ဆိးကတၢၢ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်ကလုၢ်ကထါ, မ်ကစၢ်ယွၤကဆိၣ်ဂ့ၤဘၣ် ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲးတက့ၢ်.